နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်တနၤညါအံၤ ဟံးန့ၢ်တၢ်ကစီၣ်လၢ ช่องเจ็ดสี တခါ ကွဲးလီၤဝဲဒၣ်အခိၣ်တီတဲဝဲ วิสามัญขบวนการยาเสพติด ยึดยาบ้า 300,000 เม็ด အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢ ပှၤဘၣ်မူဘၣ်ဒါသုးသ့ၣ်တဖၣ်န့ၣ်ဒီး ခးလီၤဝဲဒၣ်အသးဒီးပှၤဟဲကၠီၤဝဲဒၣ်ကသံၣ်မူၤဘှီးသ့ၣ်တဖၣ် အဃိသတးဒီးန့ၣ်ဒီး တဲဝဲဒၣ်ပှၤလၢအဟဲကၠီၤတၢ်သ့ၣ်တဖၣ်န့ၣ် အကျါသံကွံာ်ဝဲဒၣ်အိၣ် ဒီးမၤန့ၢ်ဝဲဒၣ်ကသံၣ်မူၤဘှီးအဖျၢၣ်သၢကလီၢ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 2 ဃိး 2026 ဖဲဟါခီလီၤ 5 နၣ်ရံၣ် 33 မံးနံး အဝဲန့ၣ် မ့ၢ်တၢ်ကစီၣ်အခိၣ်တီ အနီၢ်ကီၢ်န့ၣ်ဒ်လၢကံၢ်မဲအတၢ်ပၢတကပၤ လၢကီၢ်ဆၢဘူးလိာ်သးဒီးကီၢ်ပယီၤန့ၣ်ဒုး ပှၤဟဲတီကသံၣ်ကျၢၤ တၢ်ခးလိာ်သးကဲထီၣ်ကျၢၤ အဃိသတးဒီးန့ၣ်ဒီး အံၤမ့ၢ်ကဒီးဝဲဒၣ်တဘျီ လၢတၢ်ခးလိာ်သးကဲထီၣ် တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢသုးဟီၣ်ကဝီၤနီၣ်ဂံၢ် 3 လၢအကွၢ်ထွဲဝဲဒၣ်လၢယိၤကီၢ်ကလံၤကၠီၣ်တကပၤ အဝဲဒၣ် ပာ်ဖျါထီၣ်ဝဲဒၣ်လၢ ယိၤအသုးတဒူၣ်ကိးဝဲဒၣ်လၢ กองกำลังผาเมือง ကွၢ်ထွဲဝဲဒၣ်ထံဆၢကီၢ်ဆၢဖဲန့ၣ်န့ၣ်ဒီး ဘၣ်တိလီၤဝဲဒၣ်အသးဒီးပှၤဟဲတီကသံၣ်မူၤဘှီးသ့ၣ်တဖၣ်တဒူၣ်လၢပှၢ်ပူၤဟးလၢကီၢ်ကျဲလီၤ. ဖဲန့ၣ်န့ၣ်ဒီး တဲဝဲဒၣ်လၢမၤန့ၢ်ဝဲဒၣ်ကသံၣ်မူၤဘှီးအဖျၢၣ်သၢကလီၢ် ဒီးပှၤလၢအဟဲကၠီၤတၢ်သ့ၣ်တဖၣ်န့ၣ် သံကွံာ်ဝဲဒၣ်တဂၤ တၢ်လီၢ်လၢကဲထီၣ်အသးန့ၣ် မ့ၢ်ဝဲဒၣ် อำเภอแม่อาย จังหวัดเชียงใหม่ လၢအဘူးတၢ်လိာ်သးဒီးလၢဝါလၢန့ၣ်တပၤလီၤဂာ်လီၤဂာ်ဘၣ်ယၤ အနီၢ်ကီၢ်န့ၣ် တဲဝဲဒၣ် ပှၤဘၣ်မူဘၣ်ဒါန့ၣ် အဝဲဒၣ်ဒိးန့ၢ်ဘၣ်တၢ်ကစီၣ်လၢလါယူၤလံ 26 သီလံ တဲဝဲဒၣ်လၢနၢ်ဟူဝဲဒၣ် ပှၤသ့ၣ်တဖၣ်န့ၣ် ကဟဲတီကသံၣ် ဖဲလဲၣ်တနံၤလဲၣ်ဃီန့ၣ်ဒီး ပှၤတသ့ၣ်ညါလီၤတံၢ်ဘၣ်. ဖဲန့ၣ်န့ၣ်ဒီး အဝဲဒၣ်ယိၤသုးကိးဝဲဒၣ်လၢ เฉพาะกิจชยานุภาพ အသုးဝဲသ့ၣ်တဖၣ်န့ၣ်ဒီး ပျၢ်လီၤဝဲဒၣ်အပှၤ ယိၤသုးဖါသူနီၣ်ဂံၢ် 3216 ဝံၤဘျီန့ၣ်ဒီး 3207 ခံဖု အသုးဝဲဟးဆှၣ်ဝဲဒၣ်တၢ်ကိးမုၢ်နံၤဒဲးလီၤ. စးထီၣ်လၢနၢ်ဟူထီၣ်တၢ်ဂ့ၢ်တၢ်ကျိၤန့ၣ် ဒ်သိးဒီးအဝဲဒၣ်ပှၤသ့ၣ်တဖၣ်န့ၣ် သုဟဲတီဟဲခီနုာ်လီၤ ကသံၣ်ကသီလၢယိၤကီၢ်ပူၤတန့ၢ်တဂ့ၤ တဲဝဲဒၣ် အဃိသတးဒီးန့ၣ်ဒီး အသုဝဲဟးဆှၣ်ဝဲဒၣ်တၢ်လီၢ်န့ၣ် ကိးဝဲဒၣ်လၢ ช่องทางธรรมชาติ လၢခီၣ်ကျဲလၢပှၤဟးဝဲဒၣ်လၢပှၢ်ပူၤ တၢ်လီၢ်န့ၣ် ကိးဝဲဒၣ် บ้านปางใน ตำบลมะลิกา อำเภอแม่อาย จังหวัดเชียงใหม่ အဃိသတးဒီးန့ၣ်ဒီး အသုဝဲဟးဆှၣ်ဝဲဒၣ်တၢ်ရုၢ်ရုၢ်န့ၣ်လီၤ. ဒီးတဲဝဲဒၣ်ဖဲမနၤ ဖဲလါအီကူးထီၣ် 1 သီမုၢ်နၤခီ 8 နၣ်ရံၣ်န့ၣ် ပၢၤထီၣ်လံ တဲဝဲဒၣ် ပှၤတဒူၣ်န့ၣ် ပှၤတၢ်န့ၣ် ဘၣ်အိၣ်ခိးတၢ်တဖုသီညါ ပၢၤထီၣ်လံ မုၢ်နၤခီ 8 နၣ်ရံၣ်န့ၣ် ဖဲလါအီကူးထီၣ် 1 သီ ပိာ်လိာ်သးခံသၢဂၤလွံၢ်ဂၤယဲၢ်ဂၤ တဲဒၣ်တၢ်ခံးကျါပှၤတယာ်တဘၣ်ဘၣ် ဟးဝဲဒၣ်လၢခီၣ်ကျဲန့ၣ်လီၤ. ဒီးဖဲန့ၣ်အခါန့ၣ်ဒီး တဲဝဲဒၣ်ယိၤသုးဖါသူလၢဟးဆှၣ်တၢ်သ့ၣ်တဖၣ်န့ၣ်ဒီး ကိးအသုဝဲသ့ၣ်တဖၣ် ကိးသမံသမိးဝဲအါထဲန့ၣ်လီၤ တဲဝဲဒၣ် အသုဝဲထုးထီၣ်ဝဲဒၣ်ကျိခးဝဲဒၣ် ယိၤသုးဖါသူန့ၣ် ဂ့ၤကလးလၢတၢ်တဘၣ်နီတဂၤက့ဘၣ် တဲဝဲဒၣ်ဖဲန့ၣ်လီၤနၤ ယါလီၤဝဲဒၣ်သးန့ၣ် ယံာ်ဝဲဒၣ်ယဲၢ်ပနံး နၤခးခး ယၤခးခး နၤခးခး ယၤခးခး မ့မ့ၢ်လၢပှၤဘၣ်မူဘၣ်ဒါလၢယိၤသုးဖါသူတကပၤဒီး တဲဝဲဒၣ်လၢတၢ်ဘၣ်ဒိဘၣ်ထံးတကဲထီၣ်အသးနီတမံၤဘၣ်. ဝံၤဘျီန့ၣ်ဒီး ခီဖျိလၢတၢ်ခံးအဃိန့ၣ်ဒီး ပှၤလၢအဟဲကၠီၤကသံၣ်မူၤဘှီးသ့ၣ်တဖၣ်ဒီး စံၣ်လီၤမၢ်ကွံာ်ဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ်ပှၤဘၣ်မူဘၣ်ဒါန့ၣ် မၤအါထီၣ်ကဒီးဝဲဒၣ်တဖု မၢဟဲနုာ်လီၤ ကွၢ်စၢၤတၢ်အိၣ်သးလၢလီၢ်ကဝီၤဖဲန့ၣ်န့ၣ်လီၤ. ဘၣ်ဆၣ်နာ်က့န့ၣ်ဒီး ခီဖျိလၢမုၢ်နၤခီအဃိန့ၣ်ဒီး ပှၤလူၤဒုးပှၤလူၤတချုးလၢၤဘၣ်, ဒီးမုၢ်ခံမုၢ်နၤကန့ၣ်ဒီး ပှၤတယာ်တဘၣ်က့ဘၣ်, မ့ၢ်တၢ်ဘၣ်ယိၣ်ဘၣ်ဘီကအိၣ်ဧါ, အဃိန့ၣ်ဒီး ခိးဝဲဒၣ်လၢတဂီၤညါအံၤ ဖဲတၢ်တနံၤညါလါထီၣ် 2 သီ မုၢ်ဂီၤခီန့ၣ် ပှၤဘၣ်မူဘၣ်ဒါလဲၤနုာ်လီၤဆှၣ်ဝဲဒၣ်ဖဲတၢ်ခးလိာ်သးယဲၢ်ပနံး ကဲထီၣ်အလီၢ်န့ၣ် လဲၤထံၣ်ဘၣ်ဝဲဒၣ်ကသံၣ်ကစၢ် သံတ့ၢ်ဝဲဒၣ်ဖဲန့ၣ်တဂၤ, ဝံၤဘျီန့ၣ်ဒီး တိဝဲဒၣ်ဒီး အဝဲဒၣ်ထၢၣ်လၢဝံဝဲဒၣ်လၢအချၢန့ၣ် ခံဖျၢၣ်တဲဝဲဒၣ်, အဃိသတးဒီးန့ၣ်ဒီး တုၤမ့ၢ်လၢပှၤဃိဝဲဒၣ်ဘျီန့ၣ် ထံၣ်ဘၣ်ဝဲဒၣ်ကသံၣ်မူၤဘှီးန့ၣ် အိၣ်ဝဲဒၣ်အဖျၢၣ်သၢကလီၢ်, ပာ်ဒီးတဲဝဲ อาวุธปืนยาวไทยประดิษฐ์หนึ่งกระบอก ကျိလၢယိၤတ့ထီၣ်ဝဲဒၣ်အထီန့ၣ်တကျီၢ်, ဝံၤဘျီန့ၣ်ဒီး ปลอกกระสุนปืนลูกซองจำนวนห้าปลอก ပာ်ဒီးဘီးကါချံလၢပှၤခးဝဲဒၣ်ဝံၤလံန့ၣ် ခဲလၢာ်န့ၣ်ဒီး ယဲၢ်ဖျၢၣ်တဲဝဲဒၣ်, အခီပညီန့ၣ်ဒုးကမ့ၢ်ပှၤတဒူၣ်န့ၣ်လီၤ. သူကျိပီၤကါခးလီၤဝဲဒၣ်အသးဒီးယိၤသုးသ့ၣ်တဖၣ်န့ၣ်, ဝံၤဘျီန့ၣ်ဒီး ဖဲတၢ်တဂီၤညါအံၤ အဝဲဒၣ်ဖဲမုၢ်တချုးထူၣ်ဒံးဘၣ်, 11 နၣ်ရံၣ်တခီ, 11 နၣ်ရံၣ်မံးနံး 30, ဖဲန့ၣ်န့ၣ်ဒီး အဝဲဒၣ် พลตรี สาธิต ไวยานนท์ ကဲဝဲဒၣ် กองกำลังผาเมือง အခိၣ် ပၣ်ဃုာ်စ့ၢ်ကီးဒီး အဝဲဒၣ်တၢ်တြီကသံၣ်မူၤဘှီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်အခိၣ်, အသုဝဲသ့ၣ်တဖၣ်န့ၣ်ဒီး ဟ့ၣ်လီၤဝဲဒၣ်မူဒါလၢ พันเอกอำนาจ วชิรศักดิ์ โสภานะ အဝဲမ့ၢ်ဝဲဒၣ် ကိးဝဲဒၣ် ผู้บังคับหน่วยเฉพาะกิจชยานุภาพ အခိၣ်ဖဲန့ၣ်န့ၣ်, ဝံၤဘျီန့ၣ်ဒီး ပှၤဘၣ်မူဘၣ်ဒါတဘျုးဖု အသုဝဲသ့ၣ်တဖၣ်န့ၣ်ဒီး ပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်ဝံၤဘျီန့ၣ် ဟံးန့ၢ်ဝဲဒၣ် ကသံၣ်မူၤဘှီးသ့ၣ်တဖၣ်န့ၣ်ဒီး လဲၤဆှၢလဲၤပာ်ဖှိၣ်ဝဲဒၣ် လၢမဲၢ်အါအပၢၤကီၢ်ရူၢ် ဒ်သိးဒီး ကလူၤဃုက့ၤဝဲဒၣ်တၢ်ဂ့ၢ်တၢ်ကျိၤ ပှၤလၢအဘၣ်ထွဲ ကသံၣ်ကစၢ်သ့ၣ်တဖၣ်ဆူမဲာ်ညါတပတီၢ်ကဒီးန့ၣ်လီၤ. ကွဲးဝဲဒၣ်တုၤဖဲန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ခးလိာ်သး လၢအဝဲဒၣ်ကလံၤကၠီၣ်တကပၤ, မ့မ့ၢ်လၢအံၤတဒူၣ်န့ၣ်ဒီး ကသံၣ်ကစၢ်သံတ့ၢ်တဂၤ, မ့မ့ၢ်လၢကလံၤထံးလၢဖးတၢ်အံၤခီန့ၣ် ကသံၣ်ကစၢ်ခးပၢၤကီၢ်သံဂၤခံဂၤ, တၢ်အဝဲန့ၣ်ခီပညီလၢကီၢ်အဆၢခိၣ်ဒီးလၢကီၢ်အဆၢလာ်, တၢ်အိၣ်သးတၢ်ဟူးတၢ်ဂဲၤန့ၣ် မၤသးဘူးကလီၤဂာ်ဃီ, ဘၣ်ဃးဒီးကသံၣ်ကသီအဂ့ၢ်အကျိၤဒ်သိးသိးလီၤ. ဘၣ်ဆၣ်သနာ်က့ဒီးလၢအဝဲဒၣ်ထးခီတကပၤဒီး ပှၤလၢအဟဲပူဟဲကၠီၤကသံၣ်သ့ၣ်တဖၣ်သံတ့ၢ်တဂၤန့ၣ်လီၤ. ကဲ ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.